ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, တဟါညါအံၤဒုး ဟဲထံၣ်လိာ်သးလၢတၢ်ကစီၣ်ကဒီးလံ ဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ် အဝဲဒၣ်တချုးလၢယကလဲၤလၢတၢ်ကစီၣ်ဘၣ်န့ၣ်နီၤ, အဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတစဲးဖိမ့ၢ်နီၤ. အဝဲတၢ်ဂ့ၢ်တၢ်ကျိၤတခါအံၤဒုးန့ၣ် ဒီပုၢ်ဒီဝဲၢ် တမ့ၢ်လၢယသူၣ်ဒိၣ်သးဟ့ဒီပုၢ်ဒီဝဲၢ်အဂၤသ့ၣ်တဖၣ်ဘၣ်နီၤ, အဝဲအံၤဒုးန့ၣ် အဝဲ ယအဲၣ်ဒိးတဲပျးအဝဲတၢ်ဂ့ၢ်တၢ်ကျိၤမ့ၢ်နီၤ, လၢဘၣ်မနုၤဃိလၢအဝဲဒၣ်ပမၤဝဲတၢ်ကစီၣ်အံၤလဲၣ်န့ၣ်, တၢ်လၢပမၤတၢ်ကစီၣ်အံၤန့ၣ် ဒီပုၢ်ဒီဝဲၢ် တမ့ၢ်လၢအဝဲဒၣ် အဝဲလၢပဒုးဟူထီၣ်ဝဲသမုၣ်သကိးသ့ၣ်တဖၣ်လၢ အဝဲဒၣ်ပကထၢဝဲစ့မၤဘူၣ်အဂီၢ် ကျိၣ်စ့အဂီၢ်သ့ၣ်တဖၣ်ဘၣ်နီၤ. အဃိသတးန့ၣ် တၢ်လၢယအဲၣ်ဒိးတဲခီပညီ ဒီပုၢ်ဒီဝဲၢ်လၢညါလံၤလံၤလံနီၤ, ဘၣ်ဃးလၢ ကျိၣ်စ့သ့ၣ်တဖၣ် တၢ်မၤဘူၣ်သ့ၣ်တဖၣ်လၢဒီပုၢ်ဒီဝဲၢ်လၢတနီၤနီၤ အဲၣ်ဒိးဟ့ၣ်မၤဘူၣ်န့ၣ် ယနၢ်ပၢၢ်သ့နီၤ, သနာ်က့န့ၣ်နီၤ ဟီၣ်ကဝီၤလၢတၢ်ကစီၣ်ပူၤဖျါထီၣ်သ့ၣ်တဖၣ်မ့ၢ်ဂ့ၤ, တၢ်လီၢ်တၢ်ကျဲအဒူသဝီသ့ၣ်တဖၣ်မ့ၢ်ဂ့ၤ, လၢသုမ့ၢ်ဘၣ်သးမၤဘူၣ်န့ၣ်နီၤ သုဆဲးကျိးဒီးအဝဲပှၤလၢသုသ့ၣ်ညါအီၤသ့ၣ်တဖၣ်လၢသုမၤဘူၣ်န့ၣ် အဝဲပှၤကိးဂၤဒဲး အဝဲန့ၣ် တၢ်သူၣ်အိၣ်သးအိၣ်န့ၣ်မ့ၢ်တၢ်လၢအဂ့ၤလီၤနီၤ. သနာ်က့ဒီး မ့မ့ၢ်လၢယဲဒုးယဃ့ကညးဒီပုၢ်ဒီဝဲၢ်နီၤ, ဘၣ်ဃးဝဲဒၣ်လၢ တၢ်မၤဘူၣ်ကျိၣ်စ့သ့ၣ်တဖၣ်ဒ်န့ၣ်န့ၣ် အဝဲဒၣ်စ့စရီန့ၣ်နီၤ, အဝဲဒၣ်ယတဖီၣ်ဘၣ်မ့ၢ်နီၤ, အဝဲယတဖီၣ်ဘၣ်စံးဒၣ်န့ၣ် တမ့ၢ်လၢယပာ်ဒိၣ်ပာ်ထီသးလၢယအဲၣ်ဒိးဟံးပှၤကျိၣ်ပှၤစ့န့ၣ်တမ့ၢ်ဘၣ်နီၤ. အဃိသတးန့ၣ် အဝဲ လၢယကစၢ်ဒၣ်ဝဲ ယသနၢၣ်ဒၣ်ဝဲစ့ၢ်ကီးန့ၣ် ယမၤတၢ်ဟီနီၤ, ယမၤဘူၣ်တၢ်ဒီး ယမၤဘူၣ်သနာ်က့န့ၣ် ပမၤဘူၣ်တၢ်ဒီး ပကဘၣ်ပာ်ဖျါထီဘိဒီးတမ့ၢ်ယဘၣ်မ့ၢ်နီၤ, လၢအလီၢ်အကျဲလၢအဒံအကြၢးဒၣ်ဝဲန့ၣ် ပမၤတၢ်တဆံးတက့ၢ်မ့ၢ်နီၤ. အဃိသတးန့ၣ်ဒီး အဝဲဒၣ်တၢ်ကစီၣ်အီၤဒ်န့ၣ်နီၤ, အဝဲလၢပပာ်ဖျါန့ၣ် ဒီပုၢ်ဒီဝဲၢ်သ့ၣ်တဖၣ်အီၤဒ်န့ၣ် ဒ်သိးလၢပပှၤကလုာ်ကညီဖိသ့ၣ်တဖၣ် ကသ့ၣ်ညါဘၣ်ထွဲဝဲဒၣ်ဘၣ်ဃးလၢဟီၣ်ကဝီၤလၢ အဝဲကညီဒီကလုာ်စၢဖှိၣ်ကရၢ ပၢဆှၢဝဲဟီၣ်ကဝီၤလၢ ပ KNU ဟီၣ်ကဝီၤပူၤ တၢ်လီၢ်တတီၤဘၣ်တတီၤလၢတၢ်ကဲထီၣ်သးသ့ၣ်တဖၣ်န့ၣ် ဒ်သိးလၢပကညီဖိသ့ၣ်တဖၣ်ကသ့ၣ်ညါထွဲက့ၤဝဲတၢ်ဂ့ၢ်တၢ်ကျိၤဝဲအံၤ, ဒီးကမ့ၢ်စ့ၢ်ကီးဝဲဒၣ်တၢ်မၤနီၣ်စံၣ်စိၤနုာ်တခါလၢ ပပှၤကလုာ်တၢ်တူၢ်ဘၣ် စးထီၣ်လၢပျၢၤလံတုၤလၢခဲအံၤဒီး ပယီၤသ့ၣ်တဖၣ်တၢ်ဟူးတၢ်ဂဲၤလၢပပှၤကလုာ်အဖီခိၣ်ဒ်လဲၣ်အဂီၢ်, ဒ်သိးကအိၣ်ဖျါထီၣ်ဝဲအဂီၢ်န့ၣ်နီၤ ပဒုးအိၣ်ထီၣ်ဝဲဒၣ် အဝဲဒၣ်ကွဲၤဟူဖျါကလံၤသီၣ်ဂီၤတၢ်ကစီၣ်စ့ၢ်ကီးတဆံးတက့ၢ်န့ၣ်လီၤ. အဃိသတးဒီးတမ့ၢ်လၢ ပမၤတၢ်ကစီၣ်အဃိ လၢပကဒိးန့ၢ်အဝဲဒၣ်ပကမၢပှၤဆှၢလီၤကျိၣ်ဆှၢလီၤစ့လၢပှၤကနၢ်ဟူဘၣ်ဒီးဒ်န့ၣ်တမ့ၢ်ဘၣ်နီၤ. တၢ်လၢတၢ်မၤဘူၣ်သ့ၣ်တဖၣ်န့ၣ် ဒိးသန့ၤအသးလၢပှၤတဂၤဒီးတဂၤအဝဲဒၣ် တၢ်ပာ်သူၣ်ပာ်သးဖီခိၣ် ဒီးအဝဲဒၣ် တၢ်ဒိသူၣ်ဒိသးဖီခိၣ်လီၤ ဒီပုၢ်ဒီဝဲၢ်နီၤ. အဃိသတးဒီးဒ်လဲၣ်ဒ်လဲၣ်အီၤဒ်န့ၣ်နီၤ အဃိန့ၣ် ယအဲၣ်ဒိးတဲပၠးဒီပုၢ်ဒီဝဲၢ်ဒ်န့ၣ်, သနာ်က့န့ၣ် အဝဲပှၤ comment ယၤလၢ messenger တဲယၤ messenger မ့ၢ်နီၤ, တမ့ၢ်လၢယတူၢ်တန့ၢ်ဘၣ်ဒီး ယတဲဖျါတမ့ၢ် ဒ်သိးကသ့ၣ်ညါထွဲတၢ်ဂ့ၢ်ဝဲအံၤ. ဘၣ်မနုၤဃိလဲၣ်လၢ social media ဆၢကတီၢ်ခဲအံၤန့ၣ်နီၤ အဝဲဒၣ်ပကလူၤဝဲဒၣ်လၢ page လၢလံာ်လၢလဲၢ်န့ၣ် တချုးခံနီၢ်သးကိးဆၢကတီၢ်ဒဲးဘၣ်မ့ၢ်နီၤ. အဃိန့ၣ် ဒီပုၢ်ဒီဝဲၢ်ကညီဖိတနီၤနီၤဒ်န့ၣ် လၢဒိၣ်ထီၣ်ဝဲလၢထံဆၢကီၢ်ဆၢသ့ၣ်တဖၣ်ဒီးတနီၤနီၤန့ၣ် ကဖးဝဲလၢပယီၤကျိာ်တနၢ်ပၢၢ်ဝဲဘၣ်အဃိသတးဒီး တနီၤနီၤဖးကလီတဘၣ်ဘၣ်, ဖးကလီမ့ၢ်ဘၣ် ဖးယိၤတဘၣ်ဘၣ်, ဖးယိၤမ့ၢ်တဘၣ်ဘၣ်ဒီးဖး အဝဲကလီဝါတဘၣ်ဘၣ်ဒ်န့ၣ်အိၣ်ဝဲအဃိန့ၣ် ဒီပုၢ်ဒီဝဲၢ်လၢအဟူးဂဲၤဝဲလၢ social media သ့ၣ်တဖၣ်တနီၤနီၤန့ၣ် ကျိာ်ထံဝဲလၢယိၤအိၣ်, တနီၤနီၤကျိာ်ထံလၢကညီကျိာ်အိၣ်, တနီၤနီၤကွဲးကျိာ်ထံလၢကလီဝါကျိာ်အိၣ်အဃိသတးဒီးန့ၣ်နီၤ လၢယဲတခီစ့ၢ်ကီး ဖဲတၢ်သ့အိၣ်ဒီးယၤလၢယဃုဖးသ့ၣ်ညါထွဲလၢ အဝဲဟဲလီၤလၢအဝဲပယီၤကျိာ်ဒီးလၢယဖးယနၢ်ပၢၢ်အသိးဒီး ယဂုာ်ကျဲးစၢးကျိာ်ထံလၢကညီကျိာ်ဒ်န့ၣ်စ့ၢ်ကီး ဒီးတဲဃုထဲဖျါစ့ၢ်ကီးဝဲဟီၣ်ကဝီၤသ့ၣ်တဖၣ်လၢကညီဖိသ့ၣ်တဖၣ်ဘၣ်တူၢ်တၢ်အဂီၢ်န့ၣ်လီၤ. အဃိသတးန့ၣ် မ့ၢ်ယတၢ်ခုစံးဘျုးစံးဖှိၣ်ဝဲဒီပုၢ်ဒီဝဲၢ်သ့ၣ်တဖၣ် လၢအဝဲဒိးထံဒိးနၢ်တနီၤလၢတၢ်သူၣ်အိၣ်သးအိၣ်ဘၣ်ပှၤကလုာ်ဖီခိၣ်နီၤ. သနာ်က့န့ၣ် တနီၤနီၤန့ၣ် အိၣ်ဒီးတၢ်တူၢ်ဘၣ်စ့ၢ်ကီး တနီၤနီၤတူၢ်ဘၣ်မုာ် တနီၤနီၤတတူၢ်ဘၣ်တမုာ် တနီၤနီၤသူၣ်လီၤဘှံးသးလီၤတီၤန့ၣ် ပနၢ်ပၢၢ်သ့ခဲလၢာ်န့ၣ်လီၤ. အဃိန့ၣ် တၢ်ဘျုးကိးဂၤဒဲးလီၤ ဒီပုၢ်ဒီဝဲၢ်နီၤ. တနံၤညါအီၤဒ်န့ၣ် ကလဲၤကဒါဝဲဒၣ်လၢတၢ်ကစီၣ်မ့ၢ်နီၤ. တၢ်လၢတၢ်ကစီၣ်န့ၣ် ဒီပုၢ်ဒီဝဲၢ်ကဲဝဲဒၣ်လၢ အဝဲပမ့ၢ်ကွၢ်လၢဟီၣ်ခိၣ်တၢ်ကစီၣ်န့ၣ် update သးထီဘိလီၤမ့ၢ်နီၤ. အဝဲ တၢ်ကဲထီၣ်သးန့ၣ် မျးကယၤန့ၣ် 100 မးန့ၣ် ပမ့ၢ်တဲတၢ်ကတိၤလၢာ်န့ၣ် ဖဲမျးကယၤ 40 လီၤ ပှၤသ့ၣ်ညါထွဲမ့ၢ်နီၤ. ဒီးအါအါန့ၣ် မျးကယၤန့ၣ် ပှၤဃုလၢဃုထံၣ်တန့ၢ်ဘၣ်န့ၣ် အိၣ်ဒီဒူၣ်ဒံး. အဝဲမးန့ၣ် တၢ်လဲၤထီၣ်လဲၤထီခံခဲအံၤ social media အဆၢကတီၢ်လံ လၢအပူၤကွံာ်သ့ၣ်တဖၣ်န့ၣ် လီၤဘံၣ်လီၤဘၢထဲလဲၣ်န့ၣ် အဝဲဒၣ်လၢပ တဖျါထီၣ်ဝဲဘၣ်န့ၣ် အိၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤတနံၤညါအီၤဒ်န့ၣ် ယဟံးန့ၢ်ဝဲတၢ်ကွဲးခံပတီၢ် ဒီးမ့ၢ်ဝဲဒၣ်တၢပတီၢ်န့ၣ် ယဟံးန့ၢ်ဝဲဒၣ်လၢ အဝဲ KNU အ news လၢ Karen National Union တၢ်ကစီၣ်ဖံးတၢ်ကွဲးအပူၤ ဒီးအဝဲဒၣ်ဘၣ်ဃးဝဲလၢသုးက့သၢတၢ်ဂ့ၢ် ဒီးခံဂၤတခါန့ၣ် ယဟံးန့ၢ်ဝဲဒၣ်စ့ၢ်ကီးဝဲဒၣ်လၢ ခေတ်သစ် တၢ်ကစီၣ်တစဲးဖိမ့ၢ်နီၤ, ခေတ်သစ် Media တၢ်ကစီၣ်တစဲးဖိ, ဒီးဒ်တၢ်ဂ့ၢ်တဖၣ်အံၤ ဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါထွဲဝဲတနီၤနီၤ, ဒီပုၢ်ဒီဝဲၢ်လၢအဖးပယီၤဘၣ်သ့ၣ်တဖၣ်ဒီး ယဆိကမိၣ်ဒီး နုာ်လီၤဖးဝဲဒီးကသ့ၣ်ညါထွဲတၢ်ဂ့ၢ်တၢ်ကျိၤဝဲဒီဒူၣ်လံ. ဒီးမ့မ့ၢ်လၢဒီပုၢ်ဒီဝဲၢ်လၢ ဖးပယီၤတဘျီဘျီတဘၣ်ဘၣ်ဒ်သိးယၤသ့ၣ်တဖၣ်အဂီၢ်ဒီး လၢယတၢ်သ့အိၣ်ဒီးယဂုာ်ကျဲးစၢးပာ်ဖျါန့ၢ်ဒီပုၢ်ဒီဝဲၢ်န့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤဝဲအဖီခိၣ်အီၤဒ်န့ၣ်နီၤ အဝဲဒၣ် ဘၣ်ဃးဝဲဒၣ်လၢ အဝဲတၢ်ဂ့ၢ်အီၤန့ၣ် ဟဲဝဲလၢသုးက့သၢတၢ်ကစီၣ်မ့ၢ်နီၤ, သုးက့သၢတၢ်ကစီၣ်န့ၣ် သဝီသ့ၣ်တဖၣ်ဒီဒူၣ်ညါ ဒီပုၢ်ဒီဝဲၢ်, ခဲကလၢယမ့ၢ်ဖးထီၣ်န့ၣ်နီၤ အဝဲသဝီသ့ၣ်တဖၣ်အမံၤမ့ၢ်တလီၤတံၢ်လီၤဆဲးဘၣ်န့ၣ် ဃ့ကညးဆိဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် တၢ်ဂ့ၢ်လၢကဲထီၣ်သးခဲခဲအံၤန့ၣ် ယဆိကမိၣ်လၢပှၤလၢအအိၣ်ဝဲဒၣ်လၢ ကညီဒီကလုာ်စၢဖှိၣ်ကရၢ စုဒုၣ်စုတီၤဖီလာ် ချၢၣ်လွံၢ်ထူၣ်ကီၢ်ရ့ၣ် ဘၣ်ဃးဝဲဒၣ်လၢမူကီၢ်ဆၣ်ဒီး အဝဲဒၣ်လၢဒိၣ်ကီၢ်ဆၣ်န့ၣ် သဝီသ့ၣ်တဖၣ်လၢယကဖးထီၣ်ခဲကၢၤဒီး အဝဲပှၤသုးက့သၢဖိတနီၤဒုးကအိၣ်ဘၣ်ဝဲကအိၣ်မ့ၢ်နီၤ. အဃိတၢ်န့ၣ် ပကလဲၤဆူတၢ်ကစီၣ်န့ၣ်လီၤ. KNU ဖဲပာ်လီၤဝဲဒၣ်ဖဲလါယူၤ 29 သီ 2022 အနံၣ်နီၤ တၢ်ကစီၣ်တၢတပတီၢ်န့ၣ်မ့ၢ်ဝဲဒၣ်နီၤ KNU KNLA သုးက့သၢ ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိကီၢ်ဆၣ်သဝီတဖၣ် 11 ဖျၢၣ်န့ၣ်နီၤ တဲဝဲဒၣ် ဒီးကၠိလၢတၢ်သူၣ်ထီၣ်ဝဲဒၣ်လၢနီၢ်ကစၢ်ကၠိဒ်မ့ၢ်သဝီတဖျၢၣ်တဖျၢၣ် လၢတဘၣ်တၢ်ပတဲဒိယလဲၣ် တန့ၢ်ဝဲတၢ်မၤစၢၤလၢပဒိၣ်ပပှၢ်ဘၣ်, တန့ၢ်ဝဲတၢ်မၤစၢၤဝဲဒၣ်လၢ အဝဲပယီၤသုးမီၤစိရိၤအိၣ်ဘၣ်, ပှၤထံဂုၤကီၢ်ဂၤတၢ်ဆီၣ်ထွဲမၤစၢၤတမ့ၢ်ဘၣ်, မ့ၢ်ဝဲဒၣ်ကညီသဝီဒီးကညီ KNU သ့ၣ်တဖၣ် ဆီၣ်ထွဲမၤစၢၤက့ၤဝဲတဆံးတက့ၢ်ဒီး ဒုးအိၣ်ထီၣ်ဝဲကၠိတၢ်သိၣ်လိကၠိတဖၣ်လၢဖိသၣ်ကဖံးလိမၤဒိးတၢ်န့ၣ်နီၤ ဖဲချၢၣ်လွံၢ်ထူၣ်ကီၢ်ရ့ၣ်လၢပသ့ၣ်ညါဘၣ်ဝဲဒၣ်လၢၢ်ဒိကီၢ်ဆၣ်န့ၣ် သဝီ 11 ဖျၢၣ်န့ၣ် ကၠိဖိသ့ၣ်တဖၣ်န့ၣ် ဘၣ်ဃ့ၢ်မှံဟးဖျိးဝဲဒၣ်ခဲခဲအံၤ အဖၢမုၢ်ဖဲတနံၤညါအံၤ လါယူၤထီၣ်ဝဲဒၣ် 29 သီ 2022 အနံၣ်န့ၣ်လီၤ. သဝီသ့ၣ်တဖၣ်လၢအမ့ၢ်ဝဲဒၣ် ကိးဝဲဒၣ်နီၤ ကၠိကိ ဝဲၢ်လါတီၤ, အိမ့ၢ်ဒူ, ဒီးနကိးဒၣ်ကၠိတီၤမၠီၣ်, ပၣ်တလါ, ပီၣ်သၣ်တီၤ, ထၢၣ်ထူ, ထၢၣ်ထူ, စီၤမူၣ်သဲး, မၣ်မၣ်မဲာ်, တီၢ်ပူ, ကွဲတလ့, သဝီခဲလၢာ်န့ၣ် 11 ဖျၢၣ်မ့ၢ်နီၤ. ဒီးသဝီခဲအံၤ 11 ဖျၢၣ်န့ၣ်နီၤ သဝီဖိန့ၣ်အိၣ်ဝဲဒၣ် ကၠိဖိလီၤနီၤ, သဝီဖိတဘၣ်ဘၣ် ကၠိဖိန့ၣ်နီၤ လၢအမၤလိတၢ်န့ၣ် ခဲလၢာ်အိၣ်ဝဲဒၣ် 4706 ဂၤန့ၣ် ခဲခဲန့ၣ် ဘၣ်ပာ်တီၢ်က့ၤဝဲအလီၢ်အကျဲ, ဒီးခီဖျိလၢသဝီဟီၣ်ကဝီၤတၢ်လီၢ်သ့ၣ်တဖၣ်အံၤ ပယီၤသုးသ့ၣ်တဖၣ်နီၤဟးထီၣ်ဝဲဒၣ်ပှၤသဝီဖိသ့ၣ်တဖၣ်ခဲခဲအံၤ စးထီၣ်ဝဲလၢ 27 သီ လၢ 22 သီနံၤန့ၣ် ဟ့ၣ်ပလီၢ်ဝဲဒၣ်လၢ ကနီၤဟးထီၣ်ဝဲဒၣ်သဝီဖိသ့ၣ်တဖၣ်အံၤအဃိနီၤ အဝဲဒၣ် ပသ့ၣ်ညါဘၣ်ဝဲလၢပယီၤသုးသ့ၣ်တဖၣ် ခးလီၤကျိဖးဒိၣ်လၢသဝီပူၤဒီး နီၤဟးထီၣ်ဝဲသဝီဖိတဖၣ်ဆူမဲာ်ကဲၤမဲာ်လၢကသုးလီၢ်သုးကျဲ ကအိၣ်ကဆိးဝဲလၢတၢ်လီၢ်အဂုၤအဂၤန့ၣ်လီၤ. ဒီးဒ်န့ၣ်အသိးစ့ၢ်ကီးန့ၣ် ပသ့ၣ်ညါဘၣ်ဝဲဒၣ်ဖဲ 27 သီအနံၤန့ၣ် 28 သီအနံၤန့ၣ် ကဘၣ်ဝဲဒၣ်ဖဲ ဂီၤခီ 7 နၣ်ရံၣ်အဆၢကတီၢ်ဖဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်လဲၤလီၤမၤစၢၤဝဲဒူဖိသဝီဖိဒီး ဘၣ်သဂၢၢ်ခးလိာ်သးဒီးပယီၤသုးဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်ပယီၤသုးသ့ၣ်တဖၣ်န့ၣ် သံဝဲဒၣ်ဖဲန့ၣ်သၢဂၤတဘျီဃီန့ၣ်လီၤ. ဒီးသဝီ နီၤဟးထီၣ်ဝဲပှၤသဝီဖိသ့ၣ်တဖၣ်န့ၣ် အဝဲတၢ်ဒုးန့ၣ်ကဲထီၣ်ဝဲဒၣ်တီတီဖဲဝဲကဲဒၣ် ဝဲလပျ့နီၤ ကဲဒၣ်ဝဲလပျ့သဝီကပၤနီၤ ဝဲဖဲဖဲန့ၣ် တၢ်ဒုးကဲထီၣ်ဝဲဒၣ်ဖဲဖဲန့ၣ်မ့ၢ်နီၤ ဒီးပယီၤသုးကလၢၤလၢအမ့ၢ်ဝဲဒၣ် ခလရ 60 မ့ၢ်နီၤ ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့သၢတကပၤ ခးလိာ်သးဖဲဖဲန့ၣ်ဒီးအဝဲဒၣ် ဘၣ်သဂၢၢ်ခးလိာ်သးဖဲဖဲန့ၣ်အဃိန့ၣ် ပသ့ၣ်ညါဘၣ်ဝဲဒၣ်လၢပယီၤသုးတကပၤန့ၣ် အဝဲဒၣ်ပကတဲယၤလဲၣ် သံဝဲဒၣ်သၢဂၤ, သံဝဲဒၣ်သၢဂၤဝံၤအလီၢ်ခံန့ၣ် ပယီၤသုးသ့ၣ်တဖၣ်န့ၣ် အဝဲပသ့ၣ်ညါဘၣ်ဝဲဒၣ်လၢ လၢဂီၤခီ 8 နၣ်ရံၣ်ဖဲဖဲန့ၣ် အဝဲသ့ၣ်လူၤခးဒီးသဝီဖိလၢ drone နီၤ, လူၤခးဝဲလၢ drone အဆၢကတီၢ်န့ၣ် တၢၤလီၤဝဲဒၣ်မ့ၣ်ပိၢ်လၢ drone လၢဖဲဝဲဒၣ် လၢၢ်ဒိၣ်ဝ့ၢ်ပူၤနီၤ, မ့ၢ်တၢ်အဝဲကဝီၤဒ့ဖဲဖဲန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ အဘၣ်ဝဲဒၣ် ကညီမုၣ်တဂၤ ကညီမုၣ်ပှၢ်တဂၤ ဘၣ်ဒိဝဲဒၣ်အစုလၢအစ့ လၢအသးနံၣ်အိၣ်ဝဲဒၣ် 30 နံၣ် ဒီးအမံၤမ့ၢ်ဝဲဒၣ်လၢ နီၢ်အဲၣ်စ့ဖီန့ၣ်လီၤ. အဝဲဒၣ် ပယီၤသုးလူၤခးပၠးလၢ drone ဒံးမ့ၢ်နီၤ, ပယီၤလူၤခးလၢ drone ဒီးတၢၤလီၤမ့ၣ်ပိၢ်လၢသဝီပူၤယါလိၤလိၤလီၤ. ဒီးတၢ်ဂ့ၢ်ခိၣ်တီန့ၣ်တဲဝဲဒၣ်လၢ တမ့ၢ်လၢပယီၤသုးသ့ၣ်တဖၣ်အံၤမတီၤစၢ်ဘၣ် တၢ်မုၢ်လၢ်တီတီဒီး ပညိၣ်ဝဲတီတီလၢကနီၤဟးထီၣ်သဝီပူၤဒီး ခးလီၤဝဲပျီပျီန့ၣ်လီၤ. ဒီးတၢ်ဂ့ၢ်တၢ်ကျိၤဝဲအံၤ ပသ့ၣ်ညါဘၣ်စ့ၢ်ကီးဝဲဒၣ်ဖဲ အဝဲကိးဝဲဒၣ်လၢ စးလဲသဝီအကပၤဖဲန့ၣ်နီၤ ပယီၤသုးသ့ၣ်တဖၣ်ဒွဲၣ်ဃုာ်ဝဲဒၣ်ပှၤဘုဖီသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ဒွဲၣ်ဃုာ်ဝဲဒၣ်ပှၤဘုဖီသ့ၣ်တဖၣ်နီၤ လၢသုးက့သၢဟီၣ်ကဝီၤပူၤန့ၣ်လီၤ. ပယီၤဟ့ၣ်ပလီၢ်ဝဲဒၣ်သဝီဖိသ့ၣ်တဖၣ်အံၤ တဲဝဲဒၣ်ဖဲ 27 သီအနံၤန့ၣ်နီၤ မ့ၢ်တၢ်ဒီး သ့ၣ်တၢ်ကဝီၤဒ့သဝီဖိတဖၣ် ကဘၣ်သုးကွံာ်အသး အဝဲတၢ်အိၣ်တၢ်ဆိးအလီၢ် ဘၣ်ဟးထီၣ်ဝံၤလၢအဆိအချ့လီၤမ့ၢ်နီၤ. အဝဲအိၣ်လ့တက့ၤတသ့လၢၤဘၣ်အဃိန့ၣ် ပယီၤသုးသ့ၣ်တဖၣ်န့ၣ် နီၤဟးထီၣ်ဝဲဒၣ် အဝဲသဝီဖိသ့ၣ်တဖၣ်ဆူမဲာ်ကဲၤမဲာ် ဒီးဖဲ 28 သီအနံၤကဒီးလီၤ လါယူၤ 2022 န့ၣ်နီၤ ပယီၤသုး အဝဲဟးလူၤရီဝဲက့ၤမ့ၢ်နီၤ ဟးလူၤရီဝဲက့ၤဒီးဟးဆီလီၤဝဲတၢ်ဘံၣ်တၢ်ဘၢ ဒီးဟးဆီလီၤသုးကလၢၤအလီၢ်ဖဲဖဲသဝီလၢအမ့ၢ်ဝဲဒၣ်ကိးဝဲဒၣ်နီၤ ယွဲၣ်ကလဲ ယွဲၣ်ကလဲ ယွဲၣ်ကလဲနီၤ ထိဝါစဲး နီၤန့ၣ် ပံတီၤသီကၠိကၠံ ပံတီၤသီကၠိကၠံ ဒီးဝဲဒၣ် ရွှေသောက် သဝီတဖၣ်န့ၣ်နီၤ ပယီၤသုးဟးဆီလီၤသးဝးဝး ဒီးအဝဲဒၣ် ဖဲဆီလီၤသးအဆၢကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲ 27 သီလၢအပူၤကွံာ်မဟါကၢၤန့ၣ် ခီဖျိသးလၢ အ့နဲၣ်သဝီ ဖဲလၢၢ်ဒိၣ်ကီၢ်ဆၣ်န့ၣ်နီၤ မုၢ်ဃ့ၢ်လီၤ 2 နၣ်ရံၣ်ဒီး 4 နၣ်ရံၣ် အဘၢၣ်စၢၤဖဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဘၣ်သဂၢၢ်ခးလီၤကဒီးသးဒီးပယီၤသုးဖဲန့ၣ်တဝီအဃိ ပယီၤသုးသံဝဲဖဲန့ၣ်ယဲၢ်ဂၤန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ်နီၤ ဒီပုၢ်ဒီဝဲၢ်သ့ၣ်တဖၣ် ပယီၤသုးသ့ၣ်တဖၣ်တၢ်သးမံတအိၣ်ဘၣ်အဃိတၢ်န့ၣ်နီၤ သဝီသ့ၣ်တဖၣ်လၢပယီၤသုးနီၤဟးထီၣ်ဝဲဆူမဲာ်ကဲၤမဲာ်လၢခဲခဲအံၤ လၢပယီၤသုးတဲဝဲဒၣ်လၢ သဝီသ့ၣ်တဖၣ်အံၤန့ၣ် ဟဲအိၣ်တၢ်လီၢ်အံၤန့ၣ် တမ့ၢ်ဝဲဒၣ်လၢတၢ်အိၣ်ထူလံၤအလီၢ်ဘၣ်, မ့ၢ်ဝဲဒၣ်ဟဲအိၣ်ဝဲဒၣ်ထလၢဝဲဒၣ် အဝဲပယီၤသုးအတၢ်လီၢ် ကျူးကျော်မြေ မ့ၢ်ဒီးတဲန့ၣ်မ့ၢ်နီၤ, ကျူးကျော်မြေ လၢတဲဝဲဒၣ်ဟဲအိၣ်ဒၣ်တဘၣ်တၢ်လီၢ်တၢ်ကျဲလၢ အဝဲဒၣ်အသ့ၣ်တၢ်လီၢ်တၢ်ကျဲဟဲအိၣ်န့ၣ်ဆူၣ်ဝဲဒ်န့ၣ်အဃိ တၢ်နီၢ်နီၢ်တခီန့ၣ် တၢ်လီၢ်သ့ၣ်တဖၣ်အံၤမ့ၢ်ဝဲဒၣ် ကညီဒီကလုာ်စၢဖှိၣ်ကရၢအတၢ်လီၢ်တၢ်ကျဲလၢ ချၢၣ်လွံၢ်ထူၣ်ကီၢ်ရ့ၣ်တကပၤန့ၣ်လီၤ. ဒီးသဝီသ့ၣ်တဖၣ်လၢတၢ်ကကိးထီၣ်ကဒါဝဲအမံၤလၢဘၣ်ဃးဝဲဒၣ်လၢ ချၢၣ်လွံၢ်ထူၣ်ကီၢ်ရ့ၣ် ဒီးမူကီၢ်ဆၣ်သဝီတဖၣ်န့ၣ် အဝဲ သဝီခဲလၢာ်ခဲဆ့န့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် ဘၣ်ယၤအဖျၢၣ် 40 မ့ၢ်နီၤ, အဖျၢၣ် 30 မ့ၢ်နီၤ, အဖျၢၣ် 30 န့ၣ် ယကကိးထီၣ်ပၠးဒီပုၢ်ဒီဝဲၢ်ဝံသးစူၤ မ့ၢ်တလီၤတံၢ်လီၤဆဲး သီၣ်မ့ၢ်တဆဲးဘၣ်ဒီး အဝဲဒၣ် အဝဲပကတဲယၤလဲၣ် ယကိးမ့ၢ်တလီၤဘၣ်ဒီး ဃ့ကညးဆိဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ. ဒီးသဝီသ့ၣ်တဖၣ်န့ၣ် မ့မ့ၢ်လၢ လၢဒိၣ် ချၢၣ်လွံၢ်ထူၣ်ကီၢ်ရ့ၣ် မုၢ်ကီၢ်ဆၣ်တကပၤန့ၣ် သဝီတဖၣ်လၢအမ့ၢ်ဝဲ နောင်ကို, ယၤမျိုးအောင်, ဒီး နောင်ကို, ယၤမျိုးအောင် ခံဖျၢၣ်, ဒီးမ့မ့ၢ်လၢလၢၢ်ဒိၣ်ကီၢ်ဆၣ်တကပၤအီၤဒ်န့ၣ် ကိးဝဲဒၣ် ကၠိကိ, လဲၣ်ဝါကၠံ, ညောင်ကို, ညောင်တာ, နရွဲၣ်ပ့ၤ, ပျ့ၣ်အ့, ကၠိကိ, အ့နဲၣ်, သဲကိ, ဝဲလပျ့, အောင်ချီကုန်း, ဒီး လ့လါကုန်း, စးလဲ, မောင်တောကုန်း, ကျွဲချိုအ့, လၢမုၢ်သီ, လၢမုၢ်ပဲာ်, လၢမုၢ်သီ လၢမုၢ်ပဲာ်, လီၤဒ်န့ၣ် ယွဲၣ်ကလဲၣ်, လီၤဒ်န့ၣ် ထိဝါစဲၣ်, ပံဒီသီ, ကၠိကၠံ, လီၤဆွံသီ, လီၤဒ်န့ၣ် ထ့ပီၣ်, ပၣ်တလါ, ကၠိတီၤမၠီၣ်, အိမ့ၢ်ဒူ, ထါပ့ၤကိ, မးမးမဲာ်, သဝီသ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် အဖျၢၣ် 30 မ့ၢ် ဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် အဝဲသဝီသ့ၣ်တဖၣ်န့ၣ် ပှၤခွဲးထီၣ်ခိၣ်လၢပယီၤကျိာ်အဃိစ့ၢ်ကီး ယဲစ့ၢ်ကီး ယကျဲးစၢးဖးလၢအဂ့ၤကတၢၢ်လီၤ. သနာ်က့မ့ၢ်တလီၤဘၣ်ဒီး မ့ၢ်တဘၣ်ဘၣ်ဒီး ဝံသးစူၤဘၣ်ဒီပုၢ်ဒီဝဲၢ်သ့ၣ်တဖၣ်နီၤ. သဝီသ့ၣ်တဖၣ်န့ၣ် အဖျၢၣ် 30 ပသ့ၣ်ညါဝဲဒၣ်လၢသဝီဖိအနီၣ်ဂံၢ်န့ၣ် ဘၣ်ဃးဝဲလၢမုၢ်ကီၢ်ဆၣ်ဒီးလၢၢ်ဒိၣ်ကီၢ်ဆၣ်ဖဲချၢၣ်လွံၢ်ထူၣ်ကီၢ်ရ့ၣ်န့ၣ် သဝီဖိနီၣ်ဂံၢ်န့ၣ် အိၣ်ဝဲဒၣ် 106,137 ဂၤ လၢခဲခဲအံၤ အဝဲဃ့ၢ်မှံဟးဖျိးဝဲဒၣ်အဆၢကတီၢ်န့ၣ်လီၤ. ဒီးသုမ့ၢ်နုာ်လီၤကွၢ်ဝဲလၢ KNU News Page ဖဲန့ၣ် သုကထံၣ်ဝဲဒီးတၢ်ဂီၤသ့ၣ်တဖၣ်လၢလၢပှဲၤပှဲၤဖဲဖဲန့ၣ်, ဒီးတၢ်ဂီၤသ့ၣ်တဖၣ် တၢ်အိၣ်သးသ့ၣ်တဖၣ် သုကထံၣ်ဝဲလၢလၢပှဲၤပှဲၤဖဲန့ၣ် ဒီပုၢ်ဒီဝဲၢ်သ့ၣ်, အဃိတၢ်ဒီးဟံးန့ၢ်ဝဲတၢ်ကစီၣ်ဝဲဒၣ်အံၤလၢ KNU တၢ်ကစီၣ်န့ၣ်လီၤ. အဃိတၢ်ဒီးမ့မ့ၢ်လၢ တၢ်ကွဲးဘၣ်ဃးလၢခ့သ့ၣ်ဒီးတၢ်ဆံးလ့ၣ်တၢ်ကစီၣ်တခါအီၤဒ်န့ၣ် တဲဝဲဒၣ်လၢ ဘၣ်ဃးဝဲလၢသုးက့တၢတကပၤချၢၣ်လွံၢ်ထူၣ်အကီၢ်ရ့ၣ် ဒီးပသ့ၣ်ညါဘၣ်ဝဲဒၣ်လၢ ဘံလ့ကီၢ်ဆၣ်ဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢတဲဝဲဒၣ်လၢ အဝဲဒၣ် သဝီတဖျၢၣ်လၢအဝဲမ့ၢ်ဝဲဒၣ်ပသ့ၣ်ညါဘၣ်ဝဲဒၣ်ဒ် မဟါကလၢပယီၤသုးခးလီၤကျိဖးဒိၣ် ဘၣ်ဒိဝဲဒၣ်သဝီဖိအတၢ်လီၢ် လၢပသ့ၣ်ညါဘၣ်ဝဲဒၣ်လၢ သဝီနီၤ လၢအမံၤမ့ၢ်ဝဲဒၣ်လၢ တမ့ၢ်ကိးစးသၢဘၣ် sorry ဒီပုၢ်ဒီဝဲၢ် ယသးပ့ၤနီၣ်ဒီးအမံၤဃဲဃဲဃဲလီၤနီၤ. အဝဲဖဲဖဲန့ၣ်နီၤ တဲဝဲဒၣ်ပယီၤသုးနုာ်လီၤကဝီၤအဝဲဒၣ် အဝဲသဝီတဖျၢၣ်န့ၣ်မ့ၢ်နီၤ ဝဲဒၣ် ခဲလၢာ်ခဲဆ့န့ၣ် အဝဲဒၣ် ပကတဲယၤလဲၣ် ပှၤနီၣ်ဂံၢ်န့ၣ် အဝဲပယီၤသုးနီၣ်ဂံၢ်န့ၣ် အိၣ်ဝဲဒၣ် 200 တဲဝဲဒၣ် 200 ဘျဲၣ်ဃၣ်ဃၣ်မ့ၢ်နီၤ. ဒီးသဝီ sorry သဝီန့ၣ် အမံၤဝဲလၢဃီဖိပျဲၢ်မ့ၢ်နီၤ. ဖဲဃီဖိပျဲၢ်သဝီန့ၣ် တဲဝဲဒၣ်လၢပယီၤသုးနုာ်လီၤကဝီၤအဝဲအဂၤ 200 ဒီးသနာ်က့န့ၣ် အဝဲတၢ်ကစီၣ်ဒုးဟူထီၣ်မ့ၢ်နီၤ ပှၤတဲဒုးအိၣ်သနာ်က့ဒီး အဝဲယတန့ၢ်တၢ်ဆဲးကျိးဒီးအဝဲဒၣ် ခိၣ်နၢ်နီတဂၤစ့ၢ်ကီးဘၣ်နီၤ တၢ်တတီၤညါအံၤဒီး အဝဲသ့ၣ်မ့ၢ်တမ့ၢ်အီၤဒ်န့ၣ် အဝဲယတဲတဘူၣ်ယံၤဘၣ်မ့ၢ်နီၤ. သနာ်က့အီၤဒီး ဒ်တၢ်ကွဲးအိၣ်ဝဲဒၣ်အသိးတစဲးဖိဒီး ယတဲပၠးဒီပုၢ်ဒီဝဲၢ်ဒ်န့ၣ်လီၤနီၤ. ဒီးပနၢ်ဟူဘၣ်စ့ၢ်ကီးလၢသဝီဖိသ့ၣ်တဖၣ်ဖဲဖဲန့ၣ်အီၤဒ်န့ၣ် ကဘၣ်တူၢ်လိာ်ခီၣ်ဆၢဝဲဒၣ်သဝီဖိအါဂီၢ်ဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်ဒုးမ့ၢ်ကဲထီၣ်သၢပျၢၤသနာ်က့န့ၣ် တဲဝဲဒၣ်တမ့ၢ်လၢ ပှၤအိၣ်လၢထံကီၢ်ပူၤတဖၣ် ကဆီၣ်ထွဲမၤစၢၤသဝီဖိတန့ၢ်ဝဲဘၣ် ဒိၣ်ဒိၣ်မုၢ်မုၢ်အဃိသတးဒီး အဃိသတးန့ၣ် အဝဲတမ့ၢ်လၢကဆီၣ်ထွဲမၤစၢၤဝဲသ့ဘၣ် ကကဲထီၣ်ဘၣ်ဖုးဒ်သိးဃီဖိပျဲၢ်သဝီ ဒ်န့ၣ်ဒုးပစံးလၢမ့ၢ်စ့ၢ်ကီးနီၤ ဒီပုၢ်ဒီဝဲၢ် အဝဲန့ၣ်မ့ၢ်တၢ်ဂ့ၢ်စံးဘၣ်ဆၣ်စ့ၢ်ကီးလၢ ပဝဲလၢထံကီၢ်ကီၢ်ချၢဖိသ့ၣ်တဖၣ်အဂီၢ်ဒီးမ့ၢ်ဝဲဒၣ်စ့ၢ်ကီး သနာ်က့ပနၢ်ဟူဒ်န့ၣ်ဒုးပသးတမုာ်ဘၣ်နီၤ. အဃိသတးဒ်လဲၣ်ဒ်လဲၣ်အီၤဒ်န့ၣ် ဒီပုၢ်ဒီဝဲၢ် အဝဲဒၣ် အဝဲလၢဃီဖိပျဲၢ်သဝီခဲ ပယီၤနုာ်လီၤ အနီၢ်ကီၢ်ဧါ နုာ်လီၤတနီၢ်ကီၢ်ဧါအီၤဒ်န့ၣ်နီၤ ယတဒုးန့ၢ်ဘၣ်ဝဲတၢ်ကစီၣ်လၢလၢပှဲၤပှဲၤလၢ အဝဲ ခိၣ်နၢ်သ့ၣ်တဖၣ်ကတဲာ်ကတီၤတအိၣ်နီတဂၤဘၣ်နီၤ. အဃိသတးဒီး ဒ်တၢ်ဟူထီၣ်သါလီၤအသိးတဆံးတက့ၢ်ဒီး အမ့မ့ၢ်ဒီး အဝဲကမ့ၢ်ဝဲမ့တမ့ၢ်ဘၣ်ဒီး ဝံသးစူၤဘၣ်ဆိဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဃိန့ၣ် အဝဲ ဒ်လဲၣ်ဒ်လဲၣ်အီၤဒ်န့ၣ်နီၤ ဒီပုၢ်ဒီဝဲၢ် ယကပတုာ်ဂ့ၤတၢ်စံးတၢ်ကတိၤဖဲလီၤနီၤ. တၢ်ကစီၣ်တဟါညါထဲလီၤ. ဒ်န့ၣ်အသိးစ့ၢ်ကီး တၢ်ကစီၣ်လၢယပာ်လီၤဝဲတဟါညါဘၣ်ဃးဝဲဒၣ်လၢလၢၢ်ဒိၣ်ကီၢ်ဆၣ်တကပၤနီၤ တၢ်လၢလၢၢ်ဒိၣ်ကီၢ်ဆၣ်တကပၤ သုးက့သၢတကပၤစ့ၢ်ကီးန့ၣ်ဒီး ကဲဝဲတၢ်ဒုးဖးဒိၣ်လီၤ. ပယီၤသုးကနီၤဟးထီၣ်ပသ့ဝဲပှၤကညီ အဝဲကညီသဝီဖိသ့ၣ်တဖၣ်ဘၣ်သုးသးသဝီဖျၢၣ် 30 ဘျဲၣ်မ့ၢ်နီၤ. အဃိသတးဒီး နီၣ်ဂံၢ်နီၣ်ဒွးလၢကလးခဲခဲဒုး ဃ့ၢ်မှံဟးဖျိးဘၣ်ဖၢလီၤနီၤ. အဃိန့ၣ် ပဒိးန့ၢ်ဘၣ်ဝဲဒၣ်တၢ်ကစီၣ်တခါအံၤလၢ အဝဲဒၣ် KNU အဖဲအံၤပူၤန့ၣ်လီၤနီၤ. ဒီးတၢ်ကစီၣ်လီၢ်ခံကတၢၢ်အိၣ်တီၢ်တခါ ဒီပုၢ်ဒီဝဲၢ် ဝံသးစူၤ ဒီပုၢ်ဒီဝဲၢ် လၢအမ့ၢ်ဝဲဒၣ်နီၤ ဘၣ်ဃးဝဲဒၣ်လၢ KNDO လီၢ်ခၢၣ်သးဘိးဘၣ်ရၤလီၤဝဲလံာ်ပရၢတဘ့ၣ် ဒီးတနီၤနီၤဒုးကနၢ်ဟူဝဲ တနီၤနီၤဒုးကထံၣ်ဘၣ်ဝဲစ့ၢ်ကီးလံန့ၣ်လီၤနီၤ. ဒီးဘၣ်ဃးဝဲဒၣ်လၢ အဝဲဒၣ် အဝဲ တၢ်ဒုးကဲထီၣ်ဝဲဒၣ်ဖဲမဟါဂၤ အူကြ့ၣ်ထၣ်တၢ်ဒုးအံၤန့ၣ်နီၤ တဲဝဲဒၣ်လၢ အဝဲလၢတၢ်ကစီၣ်ဝဲၤကျိၤဝဲၤဒ့ဒုး ခဲခဲဒုးဃူသီၣ်ဒီဒူၣ်လီၤနီၤ. သနာ်က့ လၢပှၤမၤတၢ်ကစီၣ်ဖိသ့ၣ်တဖၣ်ဒီးဃူယ့ၤ, လၢယိၤသ့ၣ်တဖၣ်ဒီးဃူယ့ၤ, လၢပယီၤသ့ၣ်တဖၣ်ဒီးဃူယ့ၤ, လၢကညီဖိအကျါစ့ၢ်ကီးဃူယ့ၤ, ဃုာ်ဒီးယၤစ့ၢ်ကီးဒီးအဝဲ သနာ်က့န့ၣ် အဘၣ်ဒီးအဘၣ်ခဲလၢာ်လီၤမ့ၢ်နီၤ. အဝဲတၢ်မ့ၢ်သးလၢတၢ်မၤန့ၢ် အဝဲစခါလီၤတံၢ်တလီၤတံၢ်ဒံးဟီဒုန့ၣ်နီၤ, လၢအဝဲဒၣ် KNDO ဝဲၤလီၢ်တၢ်ကစီၣ်ဒုန့ၣ် တဲဝဲဒၣ် ပအဝဲသ့ၣ်တဆိးတံၢ်ဝဲဒၣ်ဒံးဘၣ်မ့ၢ်နီၤ, မ့ၢ်လီၤတံၢ်လီၤဆဲးလၢတၢ်ထီၣ်သ့ဝဲဒၣ် စခါအံၤန့ၢ်လီၤတံၢ်လီၤဆဲးမးဒီးအဝဲဒၣ် ကဘိးဘၣ်ရၤလီၤကဒီးဝဲဒၣ်လၢ KNU အ page အဝဲလီၢ်ခိၣ်သ့ၣ်တဘျီကဒီးန့ၣ်လီၤ. အဃိန့ၣ် တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဟါလၢအဂ့ၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစုလၢ်လၢ်ကမၤသုကဖံးကမၤသု ကလဲၤတၢ်ဒီးသုထီဘိန့ၣ် မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ဒီပုၢ်ဝဲၢ်ကိးဂၤဒဲး ထံၣ်လိာ်ကဒီးသးလၢတၢ်ကစီၣ်လၢခံတဘျီ.